အဃိသတးန့ၣ် စကဲမူန့ၣ် ဘၣ်တဲဝဲဒၣ် people topic လီၤမ့ၢ်နီၤ, people အဝဲဒၣ် people more interesting. That's why. အဆိကတၢၢ်န့ၣ် ယကဟဲတဲဝဲဒၣ်ဘၣ်ဃးဒီး ကၠီၤဖါဆံး လၢအဝဲက့ၤအဲၣ်ဘၢအမါအိၣ်လၢနီၣ်ဝ့တဂၤ, အမါန့ၣ်အဖိတဂၤလံနီၤ. ဘၣ်ဆၣ်သနာ်က့ အတဲလၢအတဖျီဘၣ်သးဘၣ်အဃိသတးန့ၣ် အမါတမ့ၢ်ဘၣ်. ဝံၤန့ၣ်ဝဲက့ၤလီၤကံၢ်စုဒီးလၢယိၤကီၢ်တဂၤ, က့ၤလီၤကံၢ်စုဒီးလၢယိၤကီၢ်တဂၤဝံၤန့ၣ် အဝဲက့ၤမၤဒီးအမါလၢအသီ, အမၤဒီးအမါဖိသၣ်တဂၤ, လိၣ်ဝဲဒၣ်အမါဖိသၣ်ဂၤန့ၣ် စ့ 200,000 ဝံၤန့ၣ် အမါဖိသၣ်န့ၣ် ဟဲတဲလၢအက့ၤပီကဒါက့ၤလၢအမါသးပှၢ်အဃိန့ၣ် အမါဖိသၣ်ဟဲတဲလၢယၤ. ဝံၤန့ၣ် ယတဲလီၤန့ၢ်အီၤတၢ်လၢ social media ပူၤလၢအဝဲလံၣ်အီၣ်ပှၤစ့. Oh, thank you, brother. တဲန့ၣ်တဂ့ၤနီၤ. အဝဲဒၣ်နီၤ အဝဲယတဲလီၤန့ၢ်အီၤလၢအဝဲ အခီၣ်ထံးန့ၣ်တဲလၢအဝဲဟဲတဲလၢပှၤလံၣ်အီၣ်စ့, ဘၣ်ဆၣ်သနာ်က့န့ၣ် ယကတဲသုဝဲတၢ်လၢအပိာ်မုၣ်န့ၣ် အိၣ်အါဂၤန့ၣ် အါမျိုး, ဒီးအပိာ်ခွါစ့ၢ်ကီးအိၣ်အါဂၤအါမျိုးလီၤနီၤ. တၢ်သးဝဲအပိာ်မုၣ်လၢအအီပီတလၢနာ်က့န့ၣ် အိၣ်ဒီဒူၣ်လီၤ. တနီၤနီၤန့ၣ် အဝဲလဲၣ်လၢအသမုၣ်သကိးကျါ အလဲၣ်လၢဟံၣ်ပူၤလီၤ. ဘၣ်ဆၣ်သနာ်က့ မ့ၢ်လၢပိာ်ခွါတကပၤန့ၣ် အဝဲငီငါ အဝဲတ ခိၣ်နူာ်တစံၣ်ဘၣ် အိၣ်ဒီဒူၣ်. လၢတၢ်န့ၣ်အဖီခိၣ်န့ၣ်နီၤ ယဆိကမိၣ်ယဲယတဲဒၣ်မ့ၢ်ဝံၤလီၤဝံၤလီၤ. တၢ်လၢယၤန့ၣ် မ့ၢ်တဘၣ်ဃးဒီးပှၤကညီတဂၤန့ၣ် အမ့ၢ်တဘၣ်ဃးဒီး နိုင်ငံရေး ဘၣ်န့ၣ် အဲၣ်ဘၢဖိအဲၣ်ဘၢမါနာ်က့ ယတစ့ဝံၤစၢဘၣ်. ဟံးပှၤဖိဟံးပှၤဝၤနာ်က့န့ၣ် ယတစ့ဝံၤစၢဘၣ်. လၢအဝဲယစ့ဝံၤစၢန့ၣ် ခီဖျိလၢအဝဲပာ်သဲးသးလၢ ခီဖျိလၢအဝဲပာ်သဲးသးလၢ နိုင်ငံရေး အဃိသတးန့ၣ် ယစ့ဝံၤစၢခီလီၤနီၤ. လၢတၢ်ပိာ်မုၣ်တဂၤလၢအဝဲတဲလီၤဒၣ်ဖါဆံးဟံးအစ့န့ၣ် အခီၣ်ထံးန့ၣ် ယသ့ၣ်ညါလီၤ အဝဲသ့ၣ်အဲၣ်လိာ်သး အဝဲကဲန့ၢ်အမါဖိသၣ် မံဃုာ်အီၣ်ဃုာ်လၢအနံၣ်လံ, လၢခံလီၤအက့ၤပီဟံးကဒါလၢပှၤမါန့ၣ် အခီပညီန့ၣ် အဝဲတန့ၢ်ဘၣ်ညီစံးဘၣ် ပှၤတဲလီၤပှၤခံအီၣ်ပှၤထံအီၣ်ဘၣ်အဃိန့ၣ် အဝဲသးတမုာ်ဘၣ်လီၤန့ၣ် အဝဲမၤဟးဂီၤပှၤမံၤလၢ social media အပူၤ ဒီးတမံၤဂ့ၤတမံၤဘၣ် မၤဟးဂီၤဝဲဒၣ်ဒုးပာ်စ့, အလီကီကဒါအစ့ပာ်စ့, ဒီးအလီကီကဒါတၢ်ပိာ်ခွါတဂၤန့ၣ် နာ်က့ပာ်စ့လီၤ. ဘၣ်မတၤဒ်အဃိသတးလဲၣ် တၢ်လၢပှၤကညီတဂၤ နမ့ၢ်တဲဒၣ်လီၤအီၤန့ၣ် နသ့ၣ်ညါအတၢ်ပာ်သူၣ်ပာ်သးလီၤနထံၣ်ဧါ. အဟဲတဲယၤဝံၤန့ၣ် အဟဲတဲယၤ ဟဲတဲယၤဝံၤလီၤဒ်န့ၣ် ယတဲလီၤနၤလၢတၢ်ကစီၣ်အပူၤလၢ ပှၤတနၤအီၣ်ဟုၣ်ပှၤစ့ နကဘၣ်ဟ့ၣ်က့ၤပှၤညီကဲကဲန့ၣ်ဝံၤလီၤ. ဝံၤန့ၣ် တၢ်ပိာ်ခွါန့ၣ် နၢ်ဟူဒၣ်အမံၤ လၢယတဲလီၤလၢ social media အပူၤ ကၠီၤဖါဆံးတဂၤန့ၣ်မ့ၢ်နီၤ. ဖါဆံးလၢအဝဲက့ၤကဲန့ၢ်အဲၣ်စ့ဝါအပျဲၢ်တဂၤန့ၣ် လၢအက့ၤကဲန့ၢ်အဲၣ်စ့ဝါအပျဲၢ်တဂၤန့ၣ် အဃိသတးန့ၣ်ဒီး တၢ်လၢအဲၣ်စ့ဝါအပျဲၢ်ဝဲမ့ၢ်က့ၤကဲန့ၣ် ဘၣ်က့ၤအဲၣ်ဘၢပှၤဖိအမါယဲသိးအကစၢ်လီၤမ့ၢ်နီၤ. အဃိန့ၣ် ယတဲလီၤန့ၢ်အီၤလီၤ. ဝံၤန့ၣ် အဝဲတၢ်ပိာ်မုၣ်ဂၤန့ၣ် အဝဲဒၣ်ဘျီဒုးတုၤလၢယတဲလီၤန့ၢ်အီၤဝံၤလီၤဒ်န့ၣ် ယတဲတၢ်ပိာ်မုၣ်ဂၤန့ၣ် ဆှၢန့ၢ်ယၤဖါဆံးအတၢ်ဂီၤနီတဘ့ၣ်တဲအီၤ. အဝဲဒၣ်တဲအနီၢ်နကမၤမနုၤ ယတဲယလိၣ်ဘၣ်အတၢ်ဂီၤတဘ့ၣ်မး. အဟၢတဲဝဲဒၣ်ဟၢ တၢ်ဂီၤဒုးသးဆှၢန့ၢ်နၤတသ့ဘၣ် ယတဲအၢတလိၣ်နီတမံၤဘၣ်. နဆှၢန့ၢ်ယၤမ့ၢ်တသ့ဘၣ်ဒီး ယကစၢ်ခးဃုလီၤ. ယတဲအီၤ ယတဲလီၤန့ၢ်နၤတၢ်ကစီၣ်ဝံၤ ယတဲလီၤန့ၢ်နၤတၢ်ကစီၣ်လီၤ နစ့ 200,000 န့ၢ်ကဒါဘျီဒီး ယဃ့ကဒါနၤတၢ်တမံၤမး နတဟ့ၣ်ယၤဘၣ်. ယတၢ်ကလုၢ်တကုာ်န့ၣ် တၢ်ပိာ်မုၣ်ဂၤန့ၣ် လဲၤဆှၢန့ၢ်အီၤ. ဝံၤန့ၣ် အဝဲ edit အီၤလၢ video ပူၤယဲအံၤ လၢယတဲလၢ ယမၤစၢၤနၤဝံၤဘျီဒုး နတဟ့ၣ်လီၤ နတ ယဃ့နၤတၢ်မၤစၢၤမ့ၢ်ဧါ. ယဃ့အတၢ်မၤစၢၤတမ့ၢ်ယဃ့အကျိၣ်အစ့ဘၣ်နီၤ. ယဃ့အတၢ်မၤစၢၤန့ၣ်လၢယမၢအဆှၢန့ၢ်ယၤဖါဆံးတၢ်ဂီၤတဘ့ၣ်လီၤ. ဘၣ်ဆၣ်သနာ်က့အသမၢဝဲဒၣ် အသမၢဒီးဘျီဒ်န့ၣ် တၢ် ယဲယတဲတီတီလီၤနီၤ. သုမ့ၢ်မၢယတဲလီၤန့ၢ်တၢ်ပှဲၤမံၤလဲၣ်ပှဲၤမံၤလဲၣ်န့ၣ် တချုးယတဲလီၤဘၣ်န့ၣ် ယစံးဃာ်သုတၢ်ဂီၤ ယဃုသ့ၣ်ညါဘၣ်နသုဂ့ၢ်သုကျိၤ ယဃုသ့ၣ်ညါနသုဝံၤမးလီၤ. ယတဲလီၤန့ၢ်သုတၢ် ဘၣ်မတၤဒ်အဃိသတးလဲၣ်. ယၤန့ၣ်တၢ်ပလီၢ်အိၣ်ထီဘိလီၤ. ကဲသိးတၢ်ပိာ်မုၣ်တဂၤအံၤခီဒုန့ၣ် တုၤလၢယတဲလီၤန့ၢ်အတၢ်ဝံၤ မုၢ်ဆ့ၣ်ထီၣ်တၢ်ပိာ်ခွါန့ၣ် ဆှၢန့ၢ်ယၤစ့ ကၠီကရဲစိဟဲတဲယၤ ဘၣ်လဲၤလွဲန့ၢ်နၤစ့ 200,000 န့ၣ် ဖဲလဲၣ် ယတဲလီၤလွဲန့ၢ်ယၤစ့ 200,000 န့ၣ် လၢဘၣ်တဖျၢၣ်ဘၣ်ဖျၢၣ်လီၤန့ၣ် အလွဲလီၤန့ၢ်ယၤစ့လၢဘၣ်တဖျၢၣ်အပူၤ လၢယသကိးလၢယိၤကီၢ်န့ၣ်ဝံၤလီၤန့ၣ် ယမၢယသကိးမုၣ်ဂၤန့ၣ် က့ၤလွဲဒၣ်လၢတၢ်ပိာ်မုၣ်ဂၤန့ၣ် အဘၣ်ဝံၤန့ၣ် အဃိန့ၣ်ဒီး တုၤလၢအန့ၢ်က့ၤအစ့လီၤဒ်န့ၣ် တၢ်ပိာ်ခွါတဂၤန့ၣ် လဲၤတဲက့ၤအီၤလဲၣ်နသ့ၣ်ညါ တၢ်ပိာ်ခွါတဂၤန့ၣ် လဲၤတဲက့ၤအီၤလၢ နဟးတဲဟးဂီၤယၤလၢဟီၣ်ခိၣ်ဒီတဖျၢၣ် နတဲလၢယလံၣ်အီၣ်နစ့ နတၢ်အိၣ်မူနာ်က့တဂ့ၤက့ၤဘၣ် ကဲအံၤကဲန့ၣ် တၢ်ပိာ်ခွါန့ၣ် က့ၤဆ့ဆးအီၤဘီဒုန့ၣ် ဟဲကိးကဒါယၤဖိ နီၢ်ဧၢ ဝံသးစူၤလီၤ နတဘၣ်တဲအီၤလၢတဂ့ၤ ကဲအံၤကဲန့ၣ် ယမ့ၢ်ဘၣ်တဲန့ၣ် ယတဲဖါဆံးန့ၣ် တဘၣ်ဆဲးလီၤသးလၢအဝဲက့ၤအဲၣ်ဘၢဖိအဲၣ်ဘၢမါလၢပှၤပတီၢ်မုၢ်ဖိတဂၤဘၣ်. အဝဲအမၤတၢ်ပၢၢ် အဝဲက့ၤတဲလၢကက့ၤမၤတၢ်ပၢၢ်ဆၢအဃိန့ၣ် က့ၤအဲၣ်ဘၢဖိအဲၣ်ဘၢမါအဃိန့ၣ် ယတဲဃီ အဘၣ်မတၤဒ်အဃိသတးလဲၣ်န့ၣ် တၢ်လၢတၢ်ဒ်န့ၣ်တကလုာ်န့ၣ် မ့ၢ်အိၣ်လၢပကရူၢ်ကရၢကျါန့ၣ် အဝဲကဲထီၣ်က့ၤတၢ်ဘၣ်ဒိဘၣ်ထံးအိၣ်ဒီဒူၣ်အဃိန့ၣ် ပတဲဃီ လၢန့ၣ်အဖီခိၣ်န့ၣ်ဒီး အဝဲသ့ၣ်တဲလီၤသးတၢ်မ့ၢ်ဝံၤန့ၣ် ယတၢ်ဘျီယဃ့တၢ်ပိာ်ခွါန့ၣ် တၢ်ဂီၤတန့ၢ်ဘၣ်ဘျီဒုန့ၣ် ယတၢ်နဘၣ်နတဃ့တၢ်ပိာ်ခွါန့ၣ် တၢ်ဂီၤမ့ၢ်တန့ၢ်အဆိ ဒ်န့ၣ် အဝဲတဲတၢ်ပိာ်ခွါန့ၣ် စကဲမူဃ့တၢ်ဂီၤဒ်န့ၣ် တၢ်ပိာ်ခွါန့ၣ်နီၤ လီၤဝဲ အလီၤက့ၤအ profile picture တထံၣ်ဃီလီၤ. အလီၤက့ၤဝဲခဲလၢာ်လီၤ ဒ်သိးနကွၢ်တၢ်ဂီၤတန့ၢ်ဘၣ်န့ၣ် ဘျီဒုယတဲ okay အဝဲဘျီယစၢကဒါလၢအီၤဒီး ယတဲ နမ့ၢ်ထံၣ်ယတၢ်ပိာ်ခွါ နမ့ၢ်ထံၣ်ယတၢ်ပိာ်ခွါရၤန့ၣ် အဂီၤဘၣ်ခီဒုဒီး တမ့ၢ်ဘၣ်အဲၣ်စ့ဝါအပှၤလၢကီၢ်ချၢန့ၣ် အက့ၤခူၣ်အီၣ်ခီ အက့ၤခူၣ်အီၣ်ခီ ခူၣ်အီၣ်ဝံၤအိၣ်က့ၤ နတဲနံၤတၢ်တဂ့ၤသု အဃိန့ၣ် ဘၣ်ဒ်န့ၣ် အဝဲယတဲအီၤမ့ၢ်န့ၣ် နမ့ၢ်တဟ့ၣ်ယတၢ်ပိာ်ခွါန့ၣ် ဂီၤဘၣ်ဒီး ယဘၣ်တဲလီၤဝဲဒၣ်လၢနၤန့ၣ် ယတဲအီၤ ယဘၣ်မၤန့ၢ်ဝဲနဂီၢ်န့ၣ် ဘျီတၢ်ပိာ်မုၣ်အနာ်က့အလံၣ်မးမးနီၤ အဝဲဘျီလီၤလီၤဝဲဒၣ်အ profile picture ထံၣ်ဃီယလီၤ. ဘၣ်ဒီးယလဲၤကွၢ်လၢ profile picture ဝဲလီၤဂာ် ယလဲၤဆှၢန့ၢ်အတၢ်ကလုၢ်တၢ်အီၤ နလီၤန profile picture န့ၣ် နီၤစးလံတၢ် တၢ်လၢယၤန့ၣ် ယမ့ၢ်ဃ့ဝဲတၢ်ပှဲၤမံၤလဲၣ်န့ၣ် ယစံးဃာ်တၢ်ဝံၣ်ဘၣ်ယဃ့လီၤ. ဝံၤလီၤဒုးအဝဲယတဲအီၤ ဝဲအံၤဒုးအိၣ်တ့ၢ်က့ၤနတၢ်ဆၢတဲာ်လီၤ. မ့ၢ်နကဟ့ၣ်ဆှၢန့ၢ်ယၤတၢ်ပိာ်ခွါတဂၤန့ၣ်အဂီၢ်ဧါ, မ့ၢ်နမၢယတဲလီၤနၤခိၣ်ဧါ. ဝံၤလီၤန့ၣ် ဝဲဆှၢန့ၢ်အဖါဆံးအဂီၢ်ဖဲလၢယဒိးဖျါထီၣ်တဘ့ၣ်န့ၣ်မ့ၢ်နီၤ. ဝံၤလၢတၢ်န့ၣ်တခါန့ၣ် အဖီခိၣ်န့ၣ် ဖါဆံးန့ၣ်မၤဝဲဒ်လဲၣ်. ဟးအဲၣ်ဒံးထီၣ်ဝဲဒၣ်တၢ်ကလုၢ်, ဟးအဲၣ်ဒံးထီၣ်ဝဲဒၣ်လၢတၢ်တဲလၢအဝဲတဲလီၤ တဲသကိးတၢ်ဒီးတၢ်ပိာ်မုၣ်ဂၤန့ၣ် ကဲသိးနဒီတၢ်အဲၣ်တီအဆၢကတီၢ် နဒီမါဝၤအဆၢကတီၢ်မ့ၢ်ဂ့ၤ, နဒီတၢ်အဲၣ်တီအဆၢကတီၢ်မ့ၢ်ဂ့ၤ, နအိၣ်ဃုာ်အဆၢကတီၢ်မ့ၢ်ဂ့ၤန့ၣ် နကတဲတၢ်အဲၣ်တၢ်ကွံလီၤ. နကတဲလၢနကစၢ်ကနၣ်မုာ်လီၤ. နကတဲချီးန့ၢ်လိာ်သးအိၣ်, နကတဲဟၢအဝဲဒၣ်သးအ့န့ၢ်လိာ်သးအိၣ်, နကတဲတၢ်အဲၣ်တၢ်ကွံသ့ၣ်အိၣ်, လၢတၢ်ကလုၢ်လၢအမ့ၢ်မၤသးလၢတၢ်ပိာ်မုၣ်ဂၤန့ၣ် ဆှၢန့ၢ်အီၤလီၤရၢၢ်လီၤစၢၤသ့ၣ်တဖၣ်န့ၣ် အအဲၣ်ဒံးထီၣ်ဝဲဒၣ်လၢ video အပူၤလီၤန့ၣ် အမၢဆှၢကီးလၢကၠီခရဲစိအိၣ်, ဝံၤလီၤန့ၣ် မၢကၠီခရဲစိဆှၢန့ၢ်ယၤ, တဲယၤလၢ ဒ့မုၣ်စကဲမူတဲဒၣ် ဖါဆံးတဲဒၣ်နတဲန့ၣ်တခီတၢၤအဃိန့ၣ် တဘၣ်ဘၣ် နဘၣ်တဲခံကပၤလၢတၢ်ပိာ်မုၣ်တဂၤနာ်က့န့ၣ် အတဂ့ၤအတဝါဘၣ် ကဲအံၤကဲန့ၣ် တၢ်ပိာ်မုၣ်တဂၤနာ်က့န့ၣ် ဝဲဒၣ် အခီဝဲန့ၣ် ကၠီခရဲစိတဲအၢတဲသီတၢ်ပိာ်မုၣ်ဂၤန့ၣ် တမ့ၢ်ဘၣ်နီၤ, ဖါဆံးန့ၣ် အတဲဘၣ်ကၠီခရဲစိလၢ မၢဟဲတဲဘၣ်ယၤကဲန့ၣ်အဃိန့ၣ်, အဃိန့ၣ် အပိာ်မုၣ်ဖိသ့ၣ် ပလီၢ်သုသး ပလီၢ်သုသး, သုမ့ၢ်တဲဒၣ်လၢပှၤပိာ်ခွါလၢလီၤရၢၢ်လီၤစၢၤန့ၣ် ဒုးလံကထံဃီ, လၢခံန့ၣ် သုမ့ၢ်တအဲၣ်ပှၤညီလၢၤဘၣ်, လၢခံသုတၢ်ဘၣ်ဂ့ၤဂ့ၤမ့ၢ်ကဲထီၣ်န့ၣ်မ့ၢ် ပှၤဟးအဲၣ်ဒံးထီၣ်ကဒါသုတၢ်ကလုၢ်တဒူၣ်န့ၣ် အလီၤမဲာ်ဆှးလီၤ. တဘျီတခီၣ်ပှၤကညီတနီၤနီၤဒုးမဲာ်ဆှးတသ့ဘၣ်, တဘၣ်နီတမံၤဘၣ်, မဲာ်ဆှးသ့လၢတူၢ်သ့တဒူၣ်န့ၣ် တဘၣ်နီတမံၤဘၣ်, တနီၤနီၤန့ၣ် တူၢ်တသ့ဘၣ်န့ၣ် အီသံလိာ်သး မၤသံလိာ်သး ကၢၣ်လီၤကီးအိၣ်ယ့ၢ် အဃိန့ၣ် ပယထံၣ်ဘၣ်လၢတၢ်ပိာ်ခွါဖါဆံးတဂၤန့ၣ်န့ၣ် အအဲၣ်ဒိးအဝဲခီဖျိလၢတၢ်မုၣ်ဂၤန့ၣ် တဲအီၤကဲန့ၣ်အဃိန့ၣ် အဟးအဲၣ်ဒံးထီၣ်ဒီးတၢ်လၢ အဝဲဆှၢန့ၢ်အ video clip တဘ့ၣ်ဒီး အဲၣ်ဒံးထီၣ်ဝဲကကနးလၢတၢ်ပိာ်မုၣ်ဂၤန့ၣ် တဲလီၤအဆၢကတီၢ်န့ၣ် အတၢ်ဃ့ကွၢ်အထံၣ်ခိၣ်ထိး, တၢ်ဃ့ကွၢ်အထံၣ်ခိၣ်ထိး, အဃိသတးန့ၣ် တၢ်သ့ၣ်တဖၣ်န့ၣ်မ့ၢ် အဝဲက့ၤ against ကဒါနသုလၢခံန့ၣ် အမၢယတဲလီၤတၢ်ပိာ်မုၣ်ဂၤန့ၣ် လဲလိာ်လၢတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ဆှၢန့ၢ်လၢ video clip လၢတၢ်မုၣ်ဂၤန့ၣ် တဲလီၤရၢၢ်လီၤစၢၤသ့ၣ်တဖၣ်န့ၣ်မ့ၢ်နီၤ, ပှၤပိာ်ခွါလၢလၢဟးတဲအီၣ်ပှၤပိာ်မုၣ်ဂ့ၢ်, ပှၤပိာ်ခွါလၢလၢအဟးတဲအီၣ်အဖိအမါဂ့ၢ်န့ၣ် တမ့ၢ်ပိာ်ခွါလၢမုာ်နီၢ်ဘၣ်. ပိာ်ခွါလၢအထိၣ်သးတၢ်တူၢ်လၢပှၤပိာ်မုၣ်, အတၢ်ပိာ်မုၣ်အတဲအၢတဲသီယဲယၤနာ်က့န့ၣ် ကဲသိးယမံၤဟးဂီၤန့ၣ် အမံၤကဘၣ်ဟးဂီၤက့ၤ. မ့မ့ၢ်ပိာ်ခွါယဲန့ၣ်န့ၣ် သုတဘၣ်လိၣ်ဆိကမိၣ်လၢကဲပိာ်ခွါလၢအဂ့ၤဘၣ်. လၢတၢ်ကလုၢ်တခါန့ၣ် အဖီခိၣ်လၢကၠီခရဲစိရၤလီၤဒၣ်န့ၣ် ယမၢကၠီခရဲစိဒုးလံဝံၤလံဘၣ်မနုၤအဃိသတးလဲၣ်န့ၣ်, အယတဲဒီးလၢကၠီခရဲစိလၢပှၤတဂၤအဲၣ်ဘၢဖိအဲၣ်ဘၢမါတဂၤအဖီခိၣ် ဘၣ်သးမၤဟးဂီၤကဒါပှၤပိာ်မုၣ်တဂၤအသူးအသ့ၣ်အလၤကပီၤလီၤန့ၣ် အဝဲဒၣ် တတၢ်လၢခရဲစိဘၣ်တဲလီၤဘၣ်မး, ယမၢကၠီခရဲစိဒုးလံလီၤ ကၠီခရဲစိန့ၣ် အဒုးလံလီၤ အဘၣ်လဲၣ်. ဝဲဒၣ်ပတဲတၢ်ပိာ်ခွါန့ၣ် လၢခီဖျိလၢ လၢညါခါအဲၣ်စ့ဝါက့ၤလီၤလၢ KNLA ကျါန့ၣ် အသးခုညါန့ၣ် အဝဲမၢကၠီခရဲစိတဲလီၤန့ၣ် လၢအဝဲက့ၤအိၣ်လၢအဲၣ်စ့ဝါ အိၣ်န့ၣ်တသီခံသီလဲၤဒိတၢ်ဂီၤဘျီ ဟဲက့ၤထီၣ်အိၣ်လၢဘီကီးမတၤလီၤ ဟးတဲလံတၢ်လီၤ. ပှၤကညီပှၤမၤန့ၢ်အဲၣ်စ့ဝါ party လၢမဲၢ်စီး, ဝါ Facebook မၤန့ၢ်အဲၣ်စ့ဝါ party လၢမဲၢ်စီးဧါ, ဖဲလဲၣ် လၢဖးသီခါန့ၣ် အိၣ်ဘၢတၢ်လီၤ. ယကိးဖိပှဲၤဘျီလဲၣ်လၢဖးသီခါအိၣ်, ယကိးဖိပှဲၤဘျီလဲၣ်တဲလၢသုးခိၣ်အဲၣ်စ့ဝါန့ၣ် အိၣ်ဖဲန့ၣ်လီၤ. ကလဲၤဖဲလဲၣ်ခံဘျီသီသီသီ ပှၤကညီလၢအတပိာ်ကျိၤဘၣ်န့ၣ် တပိာ်ကျိၤဘၣ်လီၤ. ပှၤကညီလၢအပိာ်ကျိၤန့ၣ် တဟးတဲဟးဂီၤကဒါပှၤပိာ်မုၣ်ဘၣ်. နမါအိၣ်လံတကံဒီး နက့ၤလီၤ နမါအိၣ်နဖိတဂၤညါဒီးလၢနီၣ်ဝ့, တဲလၢတၢ်တဂၤန့ၣ် တမ့ၢ်သးမါဘၣ်. မါတမ့ၢ်ယဲလီၤ. အိၣ်ဃုာ်လၢအနံၣ်လၢအလါတုၤလၢထီၣ်ဖိဒီတဂၤဒီး မါတမ့ၢ်န့ၣ်မတၤဒုလီၤ. အဃိန့ၣ် ပှၤကညီလၢထံချၢကီၢ်ချၢသ့ၣ်တဖၣ်အံၤနာ်က့န့ၣ် တနီၤနီၤန့ၣ် အိၣ်ဃုာ်ညါ 3 နံၣ် 4 နံၣ် 5 နံၣ်, တ တုၤလၢလီၤဖးဘျီ တဲလီၤကဒါသးဖိသၣ်ခွါဒီး တဲလီၤသးလၢအမၤတအိၣ်နီတဘျီဘျီ, တၢ်လၢနအိၣ်ဃုာ်လိာ်သး နဟံၣ် living together 3 နံၣ် 4 နံၣ် 5 နံၣ်န့ၣ် တၢ်န့ၣ်နဖုပှၢ်နမုၣ်ပှၢ်လီၤ. နတက့ၤကဒါမုၣ်ကနီၤ, မ့မ့ၢ်လၢကိၤလၤဝါကီၢ်ဒ်န့ၣ် single န့ၣ် ပှၤကိးဒၣ်တၢ်လၢ single န့ၣ် single န့ၣ်လၢ အတအိၣ်ဒီးအ partner ဘၣ်. အတဘၣ်ထွဲလၢပှၤညီနီတဂၤဘၣ် ကိးဒၣ် single. တမ့မ့ၢ်လၢ အဝဲဒၣ်မုၣ်ကနီၤဆံးဆံး ဖိသၣ်ခွါဆံးဆံး တမ့ၢ်ဘၣ်. တၢ်လဲၣ်တၢ်ဆဲန့ၣ်ဘျီပှၤမုၣ်ပှၢ်လီၤ. မ့မ့ၢ်လၢလဲၤကမၣ်မုၣ်ကမၣ်ခွါတဘျီတခီၣ်ဘီအူဒီး ပှၤတသ့ၣ်ညါဘၣ်, ပှၤသ့ၣ်ညါလၢတၢ်ခံဂၤန့ၣ် လီၤကမၣ်ဝံၤလံလၢခံ တအိၣ်ဃုာ်ဘၣ်နီတဘျီဘျီ လီၤဖးအံၤန့ၣ်န့ၣ် ဝဲန့ၣ်န့ၣ်တမျိုး. ဝဲအံၤန့ၣ် အိၣ်ဃုာ် 2 နံၣ်နံၣ် 3 နံၣ်နံၣ်ဘျီ ဟးတဲလီၤသးဖိသၣ်ခွါ. အဃိန့ၣ် ယတဲသု ပှၤယိၤကီၢ်သ့ၣ်တဖၣ်န့ၣ် နာ်က့န့ၣ်မး အနာ်ပှၤကီၢ်ချၢ. သုဆိကမိၣ်န့ၣ် ပှၤကီၢ်ချၢလၢက့ၤလီၤယိၤကီၢ်တဒူၣ်န့ၣ်န့ၣ် အတ living together လၢပှၤပိာ်မုၣ်ဘၣ်အိၣ်န့ၣ်, living together 2 နံၣ် 3 နံၣ် 4 နံၣ် 5 နံၣ် ပာ်ကဲလၢအမါ, တုၤလၢခံဝဲတအဲၣ်အဝဲသ့ၣ်လီၤလၢအဝဲသ့ၣ်ကဲထီၣ်ဖိသၣ်ခွါ, နဟါ. အဃိသတးန့ၣ် ပလီၢ်သုသး, ပှၤယိၤကီၢ်မုၣ်နာ်က့ ဆိကမိၣ်လိာ်သးတနီၤနီၤန့ၣ် အဝဲလဲၣ်တံၢ်လီၤ. အဝဲလဲၣ်မး အါန့ၢ်ဖိသၣ်ခွါဘျီန့ၢ်ဘၣ်လဲၤကျိၣ်လဲၤစ့အု, နသုဟးမၤပှၤလီၢ်လီၤ. ဘျီတနီၤနီၤန့ၣ် ဆိကမိၣ်ပျးယဲယဲနာ်က့ ယတစံးဧဲ, ယကန့ၢ်ဖိသၣ်ခွါစံးဆိကမိၣ်တဂ့ၤ, တၢ်ဆံးဆံးခဲခဲတအိၣ်ဘၣ်. ယိၤကီၢ်နာ်က့န့ၣ် က့ၤဃုဝဲဖိသၣ်မုၣ်ခဲခဲအံၤ, ပာ်တၢ်အဲၣ်တီပှဲၤဂၤလဲၤဟးမံလၢ hotel တလံၣ်ကဲသိးဒီးလၢအဝဲဒၣ်ကီၢ်ချၢအံၤလီၤ. ဟးမံသိးဒီးကီၢ်ချၢအံၤလီၤ. သုတဘၣ်လိၣ်ဆိကမိၣ်ပာ်ဒိၣ်ပာ်ထီတဂ့ၤ. ခံခဲခဲန့ၣ် တမ့ၢ်ခံဘံၣ်ဘၢဘၢလၢညါခါဘၣ်. ခံလၢညါခါန့ၣ် နပာ်တၢ်အဲၣ်တီမးန့ၣ် နသးကိၢ်လၢပှၤကသ့ၣ်ညါဒံး. ခံလၢညါခါန့ၣ် နဟးကွဲးန့ၢ်လိာ်သးလံ နာ်က့ နဘၣ်ဟးဟ့ၣ်ခူသူၣ်လိာ်သးလၢထၢၣ်ပူၤ, နဘၣ်ဟးဂီၤခူသူၣ်န့ၢ်လိာ်သးလၢလ့ၤကဆိး မတၤဒုကဆိး, နဘၣ်မၢပၠးအီသွဲတဂၤဟးဆၢန့ၢ်နၤ, နခံဂၤန့ၣ် နကွဲးန့ၢ်လိာ်သးလံ နအဲၣ်လိာ်သးလံန့ၣ်, နထံၣ်လိာ်သးန့ၣ် နတဲလိာ်သးတၢ်မၤတဘူၣ်ဘၣ်. တဲလၢဟးမၤလိာ်သးန့ၣ်တဂ့ၤ. အန့ၣ်မးန့ၣ် တၢ်မၤလိာ်သးအိၣ်ဒံး. ခဲခဲအံၤမးဒီးတၢ်အဲၣ်တီမးန့ၣ် live လီၤလၢ Facebook ပူၤ, ဟးတွဲလၢမုၢ်နၤမုၢ်ဆါ, တၢ်ယဲန့ၣ်တ အကဆံးဆံးတအိၣ်ဘၣ်. ဝံၤန့ၣ် အဝဲတဲဂ့ၤတဲဝါလိာ်သးတဂ့ၤ, ပှၤကီၢ်ချၢလၢပှၤယိၤကီၢ်ခဲခဲအံၤ တစဲးထဲဃီလီၤ. လၢပှၤပကီၢ်ချၢအံၤဟီ နတထံၣ်ဟးဖီၣ်လိာ်သးလံ ဖီၣ်လိာ်သးခံဒံးဘၣ်ဂီၢ်. လၢပှၤယိၤကီၢ်တဒူၣ်န့ၣ် ဖီၣ်လိာ်သးထ့ဖီၣ်လိာ်သးလံလၢ TikTok ပူၤဒံး. အဃိန့ၣ် ပှၤကညီတနီၤနီၤက့ၤလီၤဂၢၢ်ဟံးဖိ ကဂၢၢ်ဟံးမါလၢ အဝဲကဂၢၢ်ဟံးဝဲလၢယိၤကီၢ် ကဲသိးဒီးကၠီၤဖါဆံးန့ၣ် ဘၣ်သးမၤဟးတဲဟးဂီၤကဒါတၢ်ပိာ်မုၣ်တဂၤန့ၣ်ဘျီဒုဒီး ဟးလူၤဟံးန့ၢ်ဝဲဒၣ်လၢအတၢ်ကလုၢ်လၢလီၤရၢၢ်လီၤရၢၢ်သ့ၣ်တဖၣ်န့ၣ်ဘျီန့ၣ် ဟးတီၢ်တၢ်လၢတကဲအံၤ တၢ်ကလုၢ်ခါအိၣ်ခံမံးနံးဘျဲၣ်ညါ ပၣ်လံတၢ်ကလုၢ်တကုာ်ဒံး, တၢ်ကလုၢ်တကုာ်န့ၣ် အဝဲဒၣ်တမ့ၢ်လၢယဟးဃ့အကျိၣ်အစ့ဘၣ်, ယဃ့တၢ်ပိာ်ခွါန့ၣ် တၢ်ဂီၤလီၤဟီလီၤ, တဟးတဲအီၤတၢ်နီတမံၤဘၣ်. ဖဲလၢအန့ၢ်က့ၤစ့ 200,000 န့ၣ် မ့ၢ်နတဲပၠးဒံး, အအံၤနဃ့န့ၢ်သးစ့န့ၢ်လံ သးဘၣ်ဟ့ၣ်မၤစၢၤနၤစါလဲၣ် ကးပၠးလၢယၤကျိၣ်စ့ဒံး အဃိန့ၣ် အဝဲဒၣ် ပှၤကညီလၢယၤယဖိအိၣ်, အိၣ်လၢကီၢ်ချၢ တၢ်မ့ၢ်သးယၤယဖိသၣ်ခွါ သုမ့ၢ်နာ်ဒီးသုပျုၢ်န့ၣ်, ပှၤဖိန့ၣ် အဖိသၣ်ခွါတအိၣ်နီတဂၤဘၣ်. ဆဲးဖိသၣ်ခွါသးတဒူၣ်န့ၣ် ဆဲးဖိသၣ်ခွါသးလဲလိာ် ဆဲးမုၣ်ကနီၤသးဒူၣ်န့ၣ် ဆဲးမုၣ်နၤ မ့ၢ်အလုၢ်အပှ့ၤမတၤဒုအိၣ်လဲၣ်. မ့ၢ်အဝဲကဲဘျုးကဲဖှိၣ်မတၤဒုလဲၣ်. အနီၢ်ကီၢ်မးန့ၣ် မ့မ့ၢ်လၢပှၤခရံာ်ဖိတနီၤနီၤန့ၣ် ဟးမၤကမၣ်မုၣ်ကမၣ်ခွါမးတန့ၢ်နီတဆိဘၣ်. ဝံၤနဟးကမၤကမၣ်မုၣ်ကမၣ်ခွါဝံၤ လဲၤအီၣ်ဘူၣ်မးတန့ၢ်ဘၣ်. မ့ၢ်တမၤဂ့ၤမၤဝါသးဘၣ် မးမးအီၣ်ဘူၣ်တန့ၢ်ဘၣ်. အဃိန့ၣ် ခ့ခဲအံၤခ့ဆီတလဲလၢာ်လံ. ကီၢ်ချၢတဘၣ်လိၣ်တဲဆါယိၤကီၢ်, ယိၤကီၢ်တဘၣ်လိၣ်တဲဆါကီၢ်ချၢဘၣ်. ပှၤကီၢ်ချၢမုၣ်ပှၤကီၢ်ချၢခွါအံၤမးန့ၣ် တနီၤနီၤန့ၣ် မုၢ်ဝါထီၣ်ဘၣ်လဲၤဖံးလဲၤမၤမး အမၤလိာ်သးလၢအဖိအဝၤ မၤလိာ်သးလၢအတၢ်အဲၣ်တီ မၤလိာ်သးလၢအဖိအမါမး အတရဲၣ်ကူၤလၢာ်ယဲသိးဒီးလၢပှၤကညီလၢဒုက္ခသည်ပူၤဘၣ်. နအိၣ်လၢဒုက္ခသည်ပူၤ မုၢ်ဝါထီၣ်နလဲၤဒၢအီထံ, နကျိၣ်နစ့မ့ၢ်တအိၣ်ဘၣ် နဃ့ထီၣ်ကျိၣ်စ့လၢနပုၢ်နဝဲၢ်အိၣ်မ့ၢ်န့ၢ်တလါတပီၢ်လၢ dollar နအီၣ်သ့လံဘျီ နမၤလိာ်သးဒီတနံၤဒီတနၤ အဃိန့ၣ် တနီၤနီၤန့ၣ် တဘျီညါတဲဆါဝဲဒၣ် ပှၤကီၢ်ချၢန့ၣ် အိၣ်ကၠီၤကျိာ်နာ်က့ အမၤတၢ်တကဲယဲသိးနသုဘၣ်. အက့ၤလီၤမၤနသုတဒူၣ်န့ၣ်နာ်က့န့ၣ် မ်သုနာ်အီၤတဂ့ၤ. တနီၤနီၤန့ၣ် ဟဲစးယၤကဲအံၤ ဝ့ၢ်နီၢ်ဧၢ, အဝဲဒၣ် သးကစးနၤတၢ်တမံၤတဲဝဲဒၣ် အမ့ၢ်ဒီး ဝ့ၢ်နီၢ်ဧၢ တဲဒၣ်သးကစးနၤတၢ်တမံၤတဲဝဲဒၣ်, လၢပှၤကီၢ်ချၢန့ၣ်မ့ၢ် အဝဲတဲလၢအဆၢစ့တန့ၢ်ဘၣ်, ဆၢစ့န့ၣ်အဘၣ်ပ့း, search န့ၣ် အဝဲဒၣ်ကဲန့ၣ် အခီ ဘျီတဲအါလၢ conversation ထံၣ်ကထံၣ်လီၤ ယတယာ်ဘၣ်လီၤမး. တၢ်ပိာ်မုၣ်ဒီးအတၢ်အဲၣ်တီကဘၣ်အိၣ်လၢကီၢ်ချၢဒီး အတၢ်အဲၣ်တီကတဲအီၤလၢ ယ search တန့ၢ်ဘၣ်, ယဘၣ်န့ၣ်ပ့ၤ တၢ်ယပုၢ်ယဝဲၢ်မ့ၢ် search န့ၣ် ဆၢလၢယမံၤမးမးဘျီဒီး ယဆၢက့ၤက့လၢယမံၤတန့ၢ်ဘၣ်. ယကတဲသုဒ့မုၣ်သ့ၣ်နီၤ, ပှၤမ့ၢ်ဘၣ်သးဆၢဒုးအီၣ်သုက့န့ၣ်မး, ပှၤဘၣ်ပ့ၤ မတၤဒုးပ့ၤနာ်က့ ပှၤကညီန့ၣ် အိၣ်လၢအသမုၣ်သကိးလဲလဲလီၤ. ဒီးပှၤကညီနာ်က့ အိၣ်လၢအဆွေမျိုးလဲလဲလီၤ. မ့ၢ်ဘၣ်သးဆၢန့ၢ်နၤန့ၣ် အံၤဆၢန့ၢ်တၢ်အဲၣ်တီမုၣ်ဒၣ်က့ယဲၢ်ပီၢ်တထံၣ် ပှၤလဲၤဆၢဝဲတဘၣ်ဒိဘၣ်ထံးနီတကၠိဘၣ်. သုအီပီတဂ့ၤနၤဝါ. ပှၤမ့ၢ်တဲသု ယမၤတၢ်ခါတသ့ဘၣ် ကဲအံၤကဲန့ၣ်န့ၣ် ယကတဲသု, ပလီၢ်သုသး, ပလီၢ်နသုသး. ပှၤမ့ၢ်ဘၣ်သးဒုးအီၣ်သုန့ၣ်ယါ, ပှၤကျဲအိၣ်အမျိုးမျိုး. ပှၤကျဲအိၣ်အမျိုးမျိုးနၤဟူဧါ. တနီၤနီၤန့ၣ်တဲ, အဝဲမ့ၢ်ကန့ၣ်, ကဲသိးဒီးအိးထီၣ်ဝဲကန့ၢ်မးမနုၤလီၤ. ဒ့မုၣ်ဧၢ, ပျုၢ်တဂ့ၤ. အိးထီၣ်ဝဲကန့ၢ်အဂီၢ်န့ၣ် တဘၣ်လိၣ်မၤနီတမံၤမံၤဘၣ်. အပၢ်တဂၤန့ၣ် အီၣ်ဘံစ့ထီၣ်ဝဲ အလဲၤဆၢက့လၢအပၢ်မံၤတဘျီဂီၢ်န့ၣ်လီၤ. အမိၢ်တဂၤန့ၣ် အီၣ်ဘံစ့ထီၣ်ဝဲ နဆၢက့ နဆၢလၢ အဝဲဒၣ်နလဲၤဆၢလၢအမိၢ်မံၤတဘျီအဂီၢ်န့ၣ်လီၤ. အဃိန့ၣ်မး ပှၤယိၤကီၢ်မုၣ်နာ်က့ ဆဲးပျုၢ်သးက့ၤလီၤ. တကျၢတကျံဘၣ် ပှၤယိၤကီၢ်ခွါမ့ၢ်တဲလၢလၢ ဆၢက့တန့ၢ်ဒီးဘၣ်မၤကဲလီၤ, မတၤဒုတဲန့ၣ်, သုဘၣ်ဟးဃု မ့မ့ၢ်လၢပှၤမ့ၢ်တဲသုကဲန့ၣ် သုဘၣ်ဟးဃုသ့ၣ်ညါပှၤဂ့ၢ်, မ့ၢ်ပှၤတဂၤအစ့အိၣ်နီၢ်ကီၢ်က့ၤဧါ, မ့ၢ်ပှၤတဂၤအမၤတၢ်မၤက့ၤဧါ, မ့ၢ်အဆၢန့ၢ်ယၤတအိၣ်ဘၣ်အဃိန့ၣ် အဝဲဘၣ်ဟးတဲယၤကဲန့ၣ်ခီဧါ, သူခိၣ်နူာ် သူခိၣ်နူာ်နၤဟူဧါ. အအံၤ ကၠီၤဖါဆံးဟးအဲၣ်ဒိးထီၣ်ဝဲဒၣ်တၢ်ပိာ်မုၣ်တဂၤအံၤ အတၢ်ဂီၤဒီဒူၣ်လၢအီၤလၢအတၢ်ကလုၢ်လၢလီၤရၢၢ်လီၤစၢ်န့ၣ်, အဃိန့ၣ် ပိာ်မုၣ်ဖိသ့ၣ်ပလီၢ်သုသး, တၢ်လၢပှၤကညီန့ၣ် အဝဲမၤဟးဂီၤနၤအဆံးမရွေးလီၤ. ဝံၤန့ၣ် သုမ့ၢ်တဲလၢပှၤညီနာ်က့ဒီး အမ့ၢ်ဃ့ကွၢ်သုလံာ်သ့ၣ်ဂ့ၤဒိးကွၢ်တဂ့ၤ, ပှၤ screenshot န့ၢ်သုလံာ် ဘျီန့ၣ် ပှၤဟးဆၢလၢ group ပူၤညါ, ဝဲဒၣ်န့ၣ်မး ပှၤမ့ၢ်တဲသုပျးန့ၢ်ပှၤနနုၢ်ဒ်သုပျးတဂ့ၤ, ဘျီပှၤ screenshot န့ၢ်သုနုာ်လီၤ မၤလီၤဟးမဲာ်သၣ်မၤဟးဂီၤနသုဟီၣ်ခိၣ်ဒီဘ့ၣ် သုတူၢ်မ့ၢ်တကဲဘၣ် သုကစၢၢ်လီၤသံသုကီၢ်, တၢ်လၢပှၤကညီန့ၣ် အိၣ်လၢအမၤဟးဂီၤပှၤညီအိၣ် အအံၤတၢ်ကတိၤဒ်အံၤလီၤ အဝဲဟးအဲၣ်ဒိးထီၣ်ဝဲတၢ်ပိာ်မုၣ်ဒ်အံၤ တၢ်ကတိၤဒ်လီၤရၢၢ်လီၤစၢ်သံလီၤ. အအံၤတၢ်တဒ်အံၤ အဲၣ်ဒိးဒိကနၣ်သုဘၣ်ဟီ လီၤရၢၢ်လီၤစၢ်သံလီၤ. အဝဲဒၣ် အဃိန့ၣ် ပှၤပိာ်ခွါန့ၣ် သုကဘၣ်ပလီၢ်သုသး လၢခံန့ၣ် အဝဲကက့ၤ reflect ဒၣ်ပှၤကမၤဟးဂီၤကဒါပသုးသ့ၣ်ထဲထဲလဲၣ် ပတသ့ၣ်ညါဘၣ်. ယအဲၣ်ဒိးတဲနၤဖါဆံး, နမ့ၢ်ဟးတဲဟးဂီၤပှၤညီလၢ နကစၢ်တဂၤဟးဂီၤ နဟးလိၣ်ပၠးလၢပှၤစ့ နဟးဟံးပၠးလၢပှၤစ့ ဘျီဒုး နဟးကိးညီလၢဃဲသဲမုၣ်လီၤ နကမၤသံပှၤညီကဲကဲန့ၣ် ဘျီဒုးန့ၣ် နလဲၤဆီၣ်ပှၤညီလၢ မၢစကဲမူတဲပျၢ်က့ၤအတၢ်ကတိၤမတၤဒ်လဲၣ်မတၤလဲၣ် ယတဲလီၤတၢ်နၤတကမၣ်နီတခါခါဘၣ်. အမ့ၢ်အတီလဲလဲလီၤ. နဟူဧါ, နက့ၤဆီၣ်ကဒါက့ၤပှၤညီလၢနကက့ၤအဲၣ်ပှၤညီကဲကဲန့ၣ် ဘျီလဲၤဃ့ဝံသးစူၤစကဲမူ တုၤလၢစကဲမူတတဲလီၤန့ၢ်နတၢ်ဘၣ်ဘျီဒုးန့ၣ် နအဲၣ်ပှၤညီဖဲလီၤ နအိၣ်မုာ်နမါခီၣ် နမါသးပှၢ်ခီၣ်ထံးန့ၣ် မၤဘၣ်ဆ့ၣ်နီၤလုၢ်အီၣ်ပၠးန့ၣ် ဘျီဒီးမၤထီၣ်လၢ YouTube ဖိဃဲဖိတဖျၢၣ်, မၤထီၣ် YouTube ဖိဃဲဖိတဖျၢၣ်န့ၣ် ဟးဟံးန့ၢ်ဝဲဒၣ်ပှၤကီၢ်ချၢတဲလီၤတၢ်တဂၤခံဂၤကီၢ် အဲၣ်စ့ဝါ အမၤ ကဲသိးသုးတခါခံခါ ဘျီဒုးဟးပိာ်လၢ YouTube လီၤ အီၣ်တူၢ်အီၣ်ဝဲဒၣ် YouTube ပှ့ၤတဒူၣ်န့ၣ် အိၣ်လၢနီၣ်ဝ့အိၣ်ဘၣ်အ့စ့လံ ဖံးအီၣ်မၤအီၣ်တမုာ်ဘၣ်. တကွၢ်ထွဲဒ်တကွၢ်ထွဲဖိက့ၤဘၣ်. လၢဖးသီခါနာ်က့ ဖိယဲၢ်ဂၤပာ်တ့ၢ်ကွံာ် က့ၤလီၤဟံးလၢပှၤမုၣ်ပှၢ်တဂၤ လၢက့ၤလီၤဟံးလၢပှၤဖုၣ်မုၣ်ပှၢ်ဖိခံဂၤတဂၤ ဟးခူၣ်အီၣ်လံာ်ခူၣ်အီၣ်မတၤဒုး ဟးလဲၢ်လီၤလၢ YouTube ပူၤလဲၣ် လုၢ်အီၣ်ပှၤညီလၢ YouTube ပူၤန့ၣ် ပှၤကညီလၢအကၢၣ်သံကျူသံကၢၣ်ယါန့ၣ် ထံသ့ၣ်အနိသ့ၣ်ယဲသိး ညၣ်အုၣ်ထံယဲသိးဒီးလၢ အဲၣ်စ့ဝါအပှၤတဒူၣ်ယဲဖးနးညါ ဒီးအဲၣ်စ့ဝါကစၢ်နာ်က့ကဲန့ၣ်က့လီၤ. အိၣ်လၢဘီကီးန့ၣ် ဖံးအီၣ်မၤအီၣ်တမုာ်က့ၤဘၣ်. လဲၤမၤတၢ်မၤတလါလါအီၤဒီး အဝဲဒၣ်တပှဲၤဘၣ်ခံလါလါ တပှဲၤဘၣ်တုၤလၢက့ၤစံၣ်ဖျိးလၢ KNDO သုးရ့ၣ်ကျါန့ၣ် ဘျီဒီးကဲထီၣ်ဝဲဒၣ်သုးန့ၣ် ပှၤပိာ်မုၣ်နာ်က့အခံမုာ်န့ၣ် ပှၤပိာ်ခွါနာ်က့အထံၣ်မုာ်ယဲလီၤ. တၢ်မ့ၢ်သးပှၤပိာ်မုၣ်တနီၤနီၤန့ၣ် အတမ့ၢ်ထဲလၢအဝဲသ့ၣ်ဝဲဒၣ်ဘၣ်. အဝဲသ့ၣ်အဲၣ်ပှၤညီ, အဝဲသ့ၣ်သ့ၣ်ညါလၢအဲၣ်ပှၤညီ အဲၣ်ပှၤညီ, ပှၤမ့ၢ်ဃ့ကွၢ်မတၤဒုမတၤဒုဒိးကွၢ်ဒိးကွၢ်, ဘၣ်လၢခံန့ၣ် ပှၤမၤဟးဂီၤကဒါအဝဲသ့ၣ်, အဝဲသ့ၣ်န့ၣ် အတၢ်မုၢ်လၢ်ဒုးကအိၣ်ကဲန့ၣ် ဝဲလၢကမိၣ်န့ၢ်သးလီဝဲန့ၢ်ဝဲဒၣ်ဝဲလဲၣ်. အဃိန့ၣ် ကဘၣ်ပလီၢ်သုသး ဝံၤန့ၣ် ပှၤအိၣ်တဒူၣ်ဒံး ဟဲဆၢန့ၢ်ယၤ, မ့ၢ်ပှၤလံၣ်ဂီၤ ပှၤထံၣ်ဂီၤ တဲလီၤန့ၢ်ယၤတၢ်ပိာ်မုၣ်တဂၤဒ် တၢ်တဘ့ၣ်အလံၣ်လီၤတဲဝဲဒၣ်, အဝဲ အလံၣ်အီၣ်သးက့ဒီဒူၣ်မ့ၢ်မတၤဒ်လဲၣ်, ဟ့ၣ်, ဒီးဟဲဆၢန့ၢ်ပှၤ ပှၤလံၣ်တဘ့ၣ်ဘ့ၣ်န့ၣ်လီၤပျံၤပၠး. ပဝဲပတဲတၢ်ကစီၣ်န့ၣ် ပတမ့ၢ်လၢပတဲန့ၢ်သုတၢ်လၢသု ပိာ်ကိးယ့တဒူၣ်န့ၣ်ဘၣ်မ့ၢ်နီၤ. တုၤလၢအဝဲဒၣ် တုၤအဝဲဒၣ်ပိာ်ကိးယ့တဒူၣ်န့ၣ်ဘၣ်. နကွၢ်ဒ်သိးဖးသီခါသ့ၣ်လၢညါခါမး, အသိပူၤန့ၣ် ဟးအိၣ်လၢမတၤဒုမတၤဒုလၢသ့ၣ်ညါဘၣ် ဟးဆၢန့ၢ်ပှၤညီအဝါက့လီၤ. ကဲသိးဖးသီခါတၢ်တီမုၢ်လၢလၢအက့ၤမၤဝဲဒၣ်တဂၤဖဲလၢအမံၤထီၣ် အမါသ့ၣ်ညါချုးတဂၤန့ၣ်မး, ဒီးနမၤယၤဝံၤဒီးနက့ၤ, နတကနၣ်ဃုာ်ယၤလၢၤ. ဘၣ်ဒီးတၢ်ကလုၢ်တဒူၣ်န့ၣ်ဒီး ပှၤမါနၢ်ဟူဝဲခဲလၢာ် ကၠီဖျီနတူၢ်န့ၢ်ဝဲလဲၣ်. ဒီးအိၣ်ဒီးတနီၤန့ၣ် ဟဲဆၢန့ၢ်ယၤလၢထ့ၣ်ဖးဒိၣ်တဒူၣ်ဒံး, ဟဲဆၢန့ၢ်ယၤထ့ၣ်ဖးဒိၣ်တဒူၣ်န့ၣ် တၢ်ပိာ်မုၣ်ဒူၣ်န့ၣ် သနာ်က့တၢ်ပိာ်မုၣ်ဒူၣ်န့ၣ်လီၤ ဟးဃ့ကွၢ်ညါန့ၣ် ဟးဃ့ကွၢ်ပှၤထ့ၣ်, ဃ့ကွၢ်ပှၤထ့ၣ်န့ၣ် screenshot ပၠး, ဝံၤတုၤလၢပတၢ်ပိာ်ခွါဂၤန့ၣ် တဟံးအီၤလၢၤဘၣ် က့ၤပီဒၣ်လၢအမါသးပှၢ်ဘျီဒုန့ၣ် သးဟ့ပှၤညီလၢပှၤတဟံးအီၤလၢၤဘၣ်, ဟဲဆၢန့ၢ်ပှၤ တဲလီၤန့ၢ်ယၤတၢ်ပိာ်ခွါတဂၤဒ်တၢ်အိၣ်လၢ Wisconsin တဲဒၣ်, အအံၤအထံၣ်လီၤတၢ်တဘိအံၤ, တၢ်လၢ ပှၤလံၣ်လၢပှၤထ့ၣ်န့ၣ် ပှၤမၤမၢဘၣ်ဆၣ်သနာ်က့လၢပှၤဆၢလၢတၢ်ဂီၤယဲအံၤ နကွၢ်လီၤနတူၢ်တပ့ၢ်က့ၤဘၣ်. နီၢ်စကဲမူန့ၣ် အဝဲတဲတၢ်ကစီၣ်လီၤမ့ၢ်နီၤ, ကဲသိးသုတၢ်ဂ့ၢ်တၢ်ကျိၤတဒူၣ်န့ၣ်ခီဒုန့ၣ် သုကစၢ်ဘၣ်ရှင်းလီၤမ့ၢ်, ပတတဲလီၤန့ၢ်သုဘၣ်. ဒီးပှၤလံၣ်ဘၣ်ဘ့ၣ်န့ၣ် အဝဲဂ့ၤက့ၤ တဘၣ်ဘ့ၣ်ဘ့ၣ်ဒီး နကွၢ်မးတဘူၣ်လၢၤဒီး နကလဲၤတဲလီၤလၢ live ခိၣ်ကဲကဲလဲၣ်. အခဲအံၤ အနီၢ်ကီၢ်လီၤ, အနီၢ်ကီၢ်လီၤ, ယတလံၣ်သုဘၣ်. အနီၢ်ကီၢ်လီၤ. အဃိန့ၣ် ယအဲၣ်ဒိးတဲဘၣ်သးပှၤကညီတနီၤနီၤန့ၣ် ပှၤမ့ၢ်တဲ phone လၢနသုလၢ face to face န့ၣ် ပလီၢ်သုသး, face to face န့ၣ် သုကဘၣ်ပလီၢ်သုသး, အဘၣ်လဲၣ်န့ၣ် ပှၤဟး screenshot နသု တနီၤနီၤန့ၣ် ဆ့ၣ်နီၤကါကါလီၤပၠး ခီၣ်ဒိလီၤန့ၢ်ပၠးပှၤညီန့ၣ် ဆၢန့ၢ်ပၠးပှၤညီ, ဝံၤန့ၣ် ပှၤဟးဆၢန့ၢ်ယၤပှၤသကိးညါဝးဝး, အဃိန့ၣ် တၢ်သ့ၣ်တဖၣ်န့ၣ်န့ၣ် သုတဘၣ်ဆိကမိၣ်လၢပှၤကညီန့ၣ် အကယၢမးလၢနဖီခိၣ်ဆံးလဲၣ် အသီဖဲလဲၣ် နတသ့ၣ်ညါဘၣ်. အဃိန့ၣ် တၢ်အိၣ်မူပူၤန့ၣ် အဂ့ၤကတၢၢ်လၢသုတဘၣ်ဟးနာ်အီၣ်ပှၤညီနီတဂၤဘၣ်. ဝဲပတဲတၢ်ကစီၣ်ဒီးတဘျီခီဒီး အဝဲ ကဲသိးဒီးလၢပှၤဟးဟံးပှၤကျိၣ်ပှၤစ့တဒူၣ်န့ၣ်ခီဒုန့ၣ် တဘျီခီန့ၣ် ပကြၢးတဲမ့ၢ်နီၤ, ကဲသိးဒီးလၢအဝဲသ့ၣ်ကသ့ၣ်ညါလီၤသးလီၤက့ၤပှၤစ့လၢခံဒီး ပှၤညီလၢဟးဟ့ၣ်ပှၤစ့ဒူၣ်နာ်က့ပလီၢ်က့ၤသး တၢ်ဒူၣ်န့ၣ်ပတဲသ့မ့ၢ်နီၤ, ကဲသိးဒီးလၢနဟဲဆၢန့ၢ်ပှၤလၢတၢ်တဒူၣ်အံၤ နမ့ၢ်ပတဲမဲာ်ဆှးလီၤပှၤညီလၢဟီၣ်ခိၣ်ဒီတဖျၢၣ် တၢ်အိၣ်မူယဲန့ၣ်ဒ်တအိၣ်မူဘၣ်. တနီၤနီၤန့ၣ် ဟဲဆၢန့ၢ်နၤန့ၣ် နစံးဃာ်မးတဘူၣ်ဘၣ် နဘၣ်ဒုးလံဝဲတထံၣ်ဃီတထံၣ်ဃီ နကွၢ်ကဘူၣ်ဝဲလဲၣ် နကွၢ်နဘိကလီၤထံးခံ နကသံတခီ ယတဲနၤ ဘၣ်ပှၤကညီအါဂၤဒီးအက့ၢ်အဂီၤအါမျိုးက့လီၤ. နကသံ ယတဲနၤ အလီၤကစဲတနီၤ အပဲာ်တနီၤ ဟ့ၣ် နတူၢ်မးတပ့ၢ်ဘၣ် နကွၢ်န့ၣ် မ့ၢ်ပတဲတၢ်ကစီၣ်ဘျီ ပှၤဆိကမိၣ်လၢပဘၣ်တဲတၢ်ကိးမံၤဒဲးကွၢ်. အဝဲန့ၣ်န့ၣ် ကၠီၤဖါဆံး ယအဲၣ်ဒိးဟဲတဲလိၤလိၤဝဲဒၣ်လၢပှၤကညီအပိာ်မုၣ်မ့ၢ်ဂ့ၤ အပိာ်ခွါမ့ၢ်ဂ့ၤန့ၣ် ပလီၢ်သုသး မ့ၢ်သ့ ပလီၢ်သုသး ဘၣ်မနုၤအဃိသးလဲၣ် တၢ်သ့ၣ်တဖၣ်န့ၣ် အဝဲကဲထီၣ်က့ၤဝဲဒၣ်တၢ်လီၤမဲာ်ဆူၣ်မဲာ်ဆှးသ့မး. တၢ်သးဝဲမ့ၢ်မၢယဟးတဲလီၤန့ၢ်ပှၤတၢ်လၢတၢ်ဂ့ၢ်တၢ်ကျိၤကဲဒုး ယတတဲဘၣ်. ဘၣ်မနုၤအဃိသးလဲၣ် ပှၤခံဂၤန့ၣ် အဲၣ်လိာ်သးလၢကျဲဒ်လဲၣ် ယတသ့ၣ်ညါဘၣ်. အလီၤဖးလၢကျဲမနုၤလဲၣ် ယတသ့ၣ်ညါဘၣ်. အဃိန့ၣ် လၢပှၤတဂၤန့ၣ် ဟဲတဲယၤဘီ ယကဘၣ်ဟးပျးလီၤပှၤဂီၤဘျီ ယကဘၣ်တဲပှၤတဂၤန့ၣ် လၢအိၣ်ကဲန့ၣ်ကဲန့ၣ် လၢပှၤတဂၤဟဲတဲယၤလီၤန့ၣ် ယတမၤဘၣ်မးနီၤ. အဃိန့ၣ် ပတုာ်ဆၢန့ၢ်က့ၤယၤတၢ်လံၣ်တၢ်ထ့ၣ်သ့ၣ်တဖၣ်န့ၣ် ပတုာ်ဆၢန့ၢ်ယၤတၢ်နုာ် အခိၣ်ထီၣ်ဖျိးဧါ အခိၣ်ထီၣ်သူဧါ အခိၣ်ထီၣ် အဝဲဒၣ်ဘျီၣ်ဧါတဒူၣ်န့ၣ် ပတုာ်ဆၢန့ၢ်က့ၤယၤ ယတကွၢ်ဘၣ်. တၢ်တဲ တဲညါ ပတုၤလၢပဘၣ်တဲညါခဲလၢာ်ခဲဆ့အလီၢ်တအိၣ်ဝဲ, တဘျီတခီၣ်နာ်က့ ပဘၣ်သးတဲဝဲတၢ်လၢ ယဉ်ကျေးမှုအိၣ်အိၣ်ဖိ, တၢ်သ့ၣ်ညါအိၣ်အိၣ်ဖိယံၤ. အအံၤတၢ်တဲတဒူၣ် ပမ့ၢ်တဲလီၤဘၢန့ၣ် ပှၤကညီတနီၤတနၢ်ပၢၢ်ဘၣ်. ပဘၣ်တဲဘျီဘျီယဲလီၤ. တနီၤနီၤန့ၣ် ဟဲ describe ယၤယၤ တၢ်ပိာ်မုၣ်ဂၤန့ၣ် အက့ၢ်အဂီၤဒံး, တနီၤနီၤဟဲ describe ယၤယၤ, တဲတဂ့ၤမး. အဃိန့ၣ် ပကဘၣ်ပလီၢ်ပသးမးနီၤ, ပကဲပိာ်မုၣ်န့ၣ် ပကဲအါတက့ၢ်ပှၤပိာ်မုၣ်တကပၤန့ၣ် အဝဲ ပကတဲလဲၣ်, အဝဲဒၣ်တစဲးဖိ အဝဲဒၣ်ပကတဲလၢ အတၢ်ဘၣ်ဒိဘၣ်ထံးအါတစဲးဖိအဃိန့ၣ် သုပိာ်မုၣ်တကပၤန့ၣ် ပလီၢ်သုသးတစဲး. မ့ၢ်ဝံၤန့ၣ် သုဒီမါဝၤနာ်က့နီၤ, နခဲမုၢ်ဆ့ၣ်သုက့ၣ်လိာ်သး သုကလီၤဖး သုတသ့ၣ်ညါဘၣ်. ခဲမဟါကသုက့ၣ်လိာ်သး သုကလီၤဖး သုဒီတၢ်အဲၣ်တီနာ်က့ သုတသ့ၣ်ညါဘၣ်. သုအဲၣ်လိာ်သးခါန့ၣ် မၤလီၤပျးသး ဒိးယၤလၢ video, မၤလီၤပျးသး ဒိးယၤလၢ video န့ၣ်, ဝဲန့ၣ်စ့ၢ်ကီးလၢသု phone ပူၤန့ၣ် တုၤလၢသုမ့ၢ်သးဟဲထီၣ်လိာ်သးန့ၣ် ဟးမၤမဲာ်ဆှးလိာ်သးလၢ media ခိၣ်န့ၣ်, အဝဲန့ၣ်န့ၣ် တၢ်တမံၤမးတဟဲကၠီၤန့ၢ်သု, အဝဲတၢ်အဘျုးအဖှိၣ်, တၢ် နီတမံၤမံၤဘၣ်, သုတန့ၢ်တၢ်ဘျုးတၢ်ဖှိၣ်နီတမံၤမံၤဘၣ်. ဒီမါဝၤအဲၣ်လိာ်သးဒီး ပမၤလီၤပျးသး ပဘၣ်ဒိတၢ်ဂီၤမူအလီၢ်တအိၣ်က့ၤဘၣ်မး ယဆိကမိၣ်န့ၣ်. ဝံၤန့ၣ် ဟဲစၢဖှိၣ်န့ၢ်ယၤလၢယၤအံၤ ကွၢ်တၢ်လၢစကဲမူတဂၤအံၤ တၢ်တဲဒၣ်ဆူၣ်ဒီး ပှၤမ့ၢ်တဲဒုး ကကျၢၤသး မၤတဂ့ၤနီၤ. တဘျီညါပှၤနာ်က့ ပအိၣ်မူဂ့ၤထီၣ်လံက့ၤ နၢ်ဟူဧါ. ပှၤကညီတဂၤဒီး သုကထံၣ်လၢအအၢဒီး ကအၢထီဘိတမ့ၢ်ဘၣ်. အဝဲသ့ၣ်အဲၣ်လိာ်သးခါကကိးယၤဝဲလဲၣ်. မ့ၢ်အဲၣ်လိာ်သးလၢမး အဝဲသ့ၣ်တဲကျၢၤယၤ. လီၤနံၤလီၤနီၤ. အဃိန့ၣ် ကၠီၤဖါဆံးတဂ့ၤနၤန့ၣ်မးနီၤ, ယအဲၣ်ဒိးတဲနၤလၢ နတၢ်အိၣ်မူန့ၣ် ဖးလီၤရၢၢ်ညါမး. လၢနဟး edit ထီၣ်ကဒါပှၤပိာ်မုၣ်အတၢ်ကတိၤအတၢ်မတၤဒုခဲလၢာ်ခဲဆ့ လၢအဝဲဒၣ် မ့ၢ်အံၤနကွၢ်မး, ဖဲတၢ်ပိာ်မုၣ်တဂၤန့ၣ် တဲဒၣ်လီၤအဆၢကတီၢ်သ့ၣ်အံၤ, ဟး edit ထီၣ်လၢအတၢ်ကလုၢ်ခဲလၢာ်လီၤ. လၢအဝဲဒၣ် အတၢ်ဃ့ကွၢ်ထံၣ်ခိၣ်ထိမ့ၢ်မတၤဒုလဲၣ် ဟးလူၤ edit ထီၣ်အခီပညီန့ၣ် အဲၣ်ဒိးမၤလီၤရၢၢ်က့ၤဝဲဒၣ် မၤလီၤစၢၢ်က့ၤဝဲဒၣ်ပှၤဝဲန့ၣ်မး. တၢ်အကြံသ့ၣ်တဖၣ်န့ၣ် အခီပညီဖးလီၤရၢၢ်ညါ, တၢ်အကြံသ့ၣ်တဖၣ်န့ၣ် အဝဲကဲဒၣ်ပှၤကညီ ပပယီၤမ့ၢ်ကိးန့ၣ် အီၣ်တၢ်ကၢ်ဖးဒိၣ်ညါ. ဝဲန့ၣ်န့ၣ် ကၠီၤဖါဆံး, ယတၢ်အိၣ်မူယတဲလီၤတၢ်ယဲန့ၣ်ဘၣ်ဒီး နဘၣ်တလဲၤမၢန့ၢ်ဆူၣ်ကၠီၤခရံာ်စိဟးတဲလီၤန့ၢ်တၢ်ယဲန့ၣ်ဘၣ် နဝါ. တၢ်လၢပှၤအဲၣ်ဘၢဖိအဲၣ်ဘၢမါန့ၣ် အဲၣ်ဘၢဖိအဲၣ်ဘၢမါလီၤ. တၢ်လၢပှၤမါအိၣ်လံတကံန့ၣ် ပှၤက့ၤဟံးပှၤမါလၢအသီတဂၤဒီးန့ၣ် ပှၤအဲၣ်ဘၢပှၤမါလီၤ. ဒီးဟဲညါအမျိုးမျိုးနီၤ, အပဲာ်တဒူၣ်န့ၣ်ပဲာ်, ထီတဒူၣ်န့ၣ်ထီ, သူတဒူၣ်န့ၣ်သူ, တနီၤနီၤကံၣ်ကါဆိသူညါလီၤပျံၤ, နကွၢ်မ့ၢ်ဝံၤလီၤ နက့ၤအီၣ်မ့ၤ နဘၣ်နီၣ်ဘၣ်, နမ့ၢ်နီၣ်ဘၣ်တၢ်ဂီၤတဒူၣ်န့ၣ် နကဆိးက့သံ. တဲဒၣ်ညါန့ၣ်နီၤ ဖးဘၣ်ယၤနီၤ, တဲဘၣ်ညါကိးမံၤဒဲး ဘၣ်လၢသ့ၣ်ညါဘၣ် တၢ်အိၣ်မူတဃၣ်ညါ. တၢ်ပကစၢ်တဲမး ပကစၢ်နံၤဒံးဘၣ် ကနၣ်တၢ်ဖိဒုးကနံၤယၤသ့နီၤ. အဃိန့ၣ် ခဲခဲန့ၣ် ပကလဲၤကဒါလၢအဝဲဒၣ် ဆွ့ဒီးကိ လၢဘၣ်တၢ်မၤန့ၢ်အီၤန့ၣ်နီၤ, ဖဲမုၢ်အကၢန့ၣ် တဲဒၣ်တအါယဲၢ်ဘၣ်, တဲဘၣ်တၢ်တနၣ်ရံၣ်လီၤအဃိန့ၣ် တၢ်ဆၢကတီၢ်တအိၣ်ဘၣ်အဃိန့ၣ်နီၤ. ဆွ့ဒီးကိနီၤ, ဆွ့ဒီးကိန့ၣ် ဆွ့ဒီးကိန့ၣ် ဘၣ်တၢ်မၤန့ၢ်အီၤလံနီၤ. ဘၣ်ဆၣ်သနာ်က့န့ၣ် ယအဲၣ်ဒိးတဲဘၣ်သးလၢသုးခိၣ်ဒးဘီသ့ၣ်ဂ့ၤ ပှၤကညီလၢအိၣ်ဃူသုးခိၣ်ဒးဘီမ့ၢ်ဂ့ၤ ပှၤကညီလၢကွၢ် KTLA တမုာ်ဘၣ်တဒူၣ်န့ၣ်လီၤ. အကသူၣ်ဒုခုသးခုဒဲစုလၢတသ့ၣ်ညါတၢ်ဂ့ၢ်တၢ်ကျိၤနီတမံၤဘၣ်န့ၣ် ဆွ့ဒီးကိနာ်က့န့ၣ် သုးခိၣ်ဒးဘီလဲၤန့ၢ်လၢကျဲဒ်လဲၣ်န့ၣ် သုတသ့ၣ်ညါဘၣ်. အလဲၤန့ၢ်လၢကျဲဒ်လဲၣ် သုတသ့ၣ်ညါဘၣ်, ဒီးသုးခိၣ်ဒးဘီနာ်က့တဲဝဲတသ့ဘၣ်နာ်က့ ယသ့ၣ်ညါယနၢ်ပၢၢ်လီၤ. တလိၣ်သးခုထဲန့ၣ်ထဲဘၣ်. တၢ်ခဲ